ကဲ ဟါလၢအဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ထါညါအံၤဒုး ဃ့ကညးဆူဒီပုၢ်ဒီဝဲၢ် တၢ်ကစီၣ်တၢ်ဂ့ၢ်တၢ်ကျိၤဒုး ယဆိကမိၣ်ကထီတစဲးဖိ, သနာ်က့တၢ်ကစီၣ်သ့ၣ်တဖၣ်ဒီး ယဆၢလၢဒီပုၢ်ဒီဝဲၢ်သ့ၣ်တဖၣ်ကကနၣ်ဝဲ, ဒီးယဆိကမိၣ်ကကဲထီၣ်တၢ်ဂံၢ်တၢ်ဘါတခါစ့ၢ်ကီးမ့ၢ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်တၢ်ကစီၣ်ပာ်ဖျါဝဲဒၣ်အသိးဒီး ကတဲပၠးဒီပုၢ်ဒီဝဲၢ်လီၤ. တၢ်ကစီၣ်လၢယတဲလီၤခဲအံၤတဖၣ်န့ၣ်နီၤ လၢယတချုးလၢတဲလီၤဒံးဘၣ် ယဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ် ကနၢ်ဟူထွဲကသ့ၣ်ညါထွဲဝဲဒၣ်အိၣ်လံ. အဃိသတးဒီး ဃ့ကညးဆူဒီပုၢ်ဒီဝဲၢ်လၢကနၣ်ဝံၤသ့ၣ်တဖၣ်မ့ၢ်နီၤ. ခီဖျိလၢတၢ်ကစီၣ်ဝဲၤကျိၤဝဲၤဒ့ဒီဒူၣ် ပာ်ဖျါစ့ၢ်ကီးတၢ်ဂ့ၢ်တၢ်ကျိၤ အဃိန့ၣ် ပကလဲၤဝဲလၢတၢ်ကစီၣ် တဟါညါအံၤတၢ်ကစီၣ်န့ၣ်နီၤ ယမၤနီၣ်တၢ်ဂ့ၢ်တၢ်ကျိၤန့ၣ်ဘၣ် ယအိၣ်ဘၣ်တတုၤလၢယဲၢ်ခါညါ တၢ်ကစီၣ်တခါတခါန့ၣ် ဖးထီညါ တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်မ့ၢ်နီၤ သုးမီၤစိရိၤကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်ဖဲကီးတရံးအဝ့ၢ်ပူၤဟီၣ်ကဝီၤန့ၣ် ဖျၢၣ်100 လၢတနၤဃီအတီၢ်ပူၤ တၢၤလီၤဝဲဘိဖျၢၣ်100မ့ၢ်နီၤ ဖဲမနၤဂ့ၤန့ၣ် 100တခါ ဒီးတၢ်ကစီၣ်ခံခါတခါန့ၣ် KNLA သုးက့ခံဟီၣ်ကဝီၤပူၤ သုးမီၤစိရိၤပာ်တီၢ်က့ၤအစခါသၢဖျၢၣ် နၢ်ဟူဝဲလၢကီၢ်သူလ့ၤသုးမုၢ်ဒိၣ် KNLA သ့ၣ်တဖၣ်မ့ၢ်နီၤ ဒီး KNDO ကထီၣ်သဖိထီၣ်ခးဝဲဒၣ်အဝဲစခါအဃိဒီးဂုၤက့ၤအခံ ဒီးတၢ်အီၣ်လၢာ်ကွံာ်န့ၢ်အဝဲသ့ၣ်အဃိ ပာ်တီၢ်က့ၤစခါသၢဖျၢၣ် ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲဒၣ် BGF သ့ၣ်တဖၣ်အိၣ်လၢဝ့ၢ်ဖၣ်အၣ်ပူၤမ့ၢ်ဂ့ၤ တၢ်လီၢ်အဂၤသ့ၣ်တဖၣ် ဂုၤက့ၤအခံထုးဖးက့ၤအသးဒီးသုးမီၤစိရိၤအါထီၣ်ဝဲဒၣ်တကးဒံးဘၣ်အမဲာ်ညါ BGF အသုးရ့ၣ်မ့ၢ်နီၤ လၢအမံၤဒိၣ်ကတၢၢ်ပိာ်တ့ၢ်ဝ့ လၢဃုဂဲၤဝဲဒၣ်ဖဲ သုးက့တၢဟီၣ်ကဝီၤဖဲချၢၣ်ဃဲၤစခါစ့ၢ်ကီး နဲၣ်လီၤတၢ်ကလုၢ်လၢမၢသုးသ့ၣ်တဖၣ်ဟးက့ၤလီၤက့ၤခဲလၢာ် ထုးလီၤက့ၤတၢ်ကလုၢ်စ့ၢ်ကီးဒီး BGF သုးလၢဃုဂဲၤလၢဝ့ၢ်ဖၣ်အၣ်ပူၤမ့ၢ်ဂ့ၤ တၢ်လီၢ်အါတီၤအဂၤသ့ၣ်တဖၣ်အိၣ်ခိးတၢ်ကလုၢ်လၢကက့ၤဘၣ်က့ၤဆူအလီၢ်ကျဲအလီၢ်အဝဲဒၢးသ့ၣ်တဖၣ်အဂီၢ် ထုးဖးက့ၤအသးသုးမီၤစိရိၤ ဟးထီၣ်ကွံာ်လၢသုးမီၤစိရိၤသုးကလၢၤအါထီၣ်ဝဲဒၣ်ဒု ဒီးတၢ်ကစီၣ်လီၢ်ခံကတၢၢ်တခါအံၤန့ၣ် ကမ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ် အဝဲ NCA စုပနီၣ် ပှဲၤထီၣ်ဝဲဃိးနံၣ်တနံၣ်တဖုလၢအမ့ၢ်ဝဲဒၣ် အဝဲဒၣ် PNLO လၢအမ့ၢ်ဝဲဒၣ် ပအိၣ် National Liberation Organization ဒီး PNLA လၢအမ့ၢ်ဝဲ ပအိၣ် National Liberation Army အတဖုအံၤန့ၣ် အဝဲသ့ၣ်ထုးဖးက့ၤအသးဒီး NCA လံာ်ဟံးဃာ်ဒီးသုးမီၤစိရိၤဒီး ကစးထီၣ်ဒုးကဒါက့ၤသုးမီၤစိရိၤန့ၣ် ဘိးဘၣ်ရၤလီၤဝဲဒၣ်ဖဲ လါ January 26 သီ 2024 အနံၤန့ၣ်လံန့ၣ်လီၤ. အဝဲန့ၣ်တၢ်ကစီၣ် အဝဲအိၣ်ဝဲဒၣ်တခါ ခံခါ သၢခါ လွံၢ်ခါမး တနံၤညါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်သၢပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. ပကစးထီၣ်ဝဲတၢ်ကစီၣ်တၢပတီၢ်ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်သ့ၣ်တဖၣ်ရၤလီၤအသးအါမး ဒီးလၢကညီကွဲၤလ့လိၤသန့ KIC အတၢ်ကစီၣ်ဝဲၤကျိၤဖးဒိၣ်နာ်က့ ပာ်ဖျါထီၣ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ် အဖျၢၣ်100ဘျဲၣ်ဃၣ်ဃၣ် ဖဲကီးတရံးအဝ့ၢ်ပူၤ ဖဲလါ January 27 သီ 2024 အနံၤန့ၣ်ဒီး KNLA သုးပာ်ဖှိၣ်တၢ်ဒုးကဲထီၣ်တ့ၢ်ဝဲဒၣ် ဖဲကီးတရံးအဝ့ၢ်ပူၤအံၤ ယံာ်တ့ၢ်ဝဲတလါဘျဲၣ်ဘူးထီၣ်ဝဲဒၣ်လၢခံလါဃၣ်ဃၣ်အံၤလံန့ၣ်လီၤ. လါ January 27 သီ 2024 ဂီၤခီ1 နၣ်ရံၣ်အဆၢကတီၢ်တုၤဝဲဒၣ်ဆူဂီၤခီ7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအကဘီယူၤ ဟဲတၢၤလီၤဝဲမ့ၣ်ပိၢ်အဖျၢၣ်100ဘျဲၣ်ဃၣ်ဃၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ KNLA ဒီးပှၤပၢဆှၢတၢ်သုးပာ်ဖှိၣ်လၢအဟူးဂဲၤဖဲဒုးယၤတၢ်မဲာ်ညါတဖၣ် စံးဘၣ်ဝဲဒၣ်တၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်န့ၣ်လီၤ. စးထီၣ်ဖဲလါ January 26 သီ 2024 ဖးဖီမုၢ်တုၤဝဲဒၣ်လၢ အဝဲ January 27 သီဂီၤခီအနံၤန့ၣ် သုးမီၤစိရိၤကဘီယူၤတဖၣ်ဟဲတၢၤလီၤဝဲမ့ၣ်ပိၢ် ဟဲယူၤဝဲသီတနၤကျၢၤလီၤ. ဒီးတၢၤလီၤဝဲမ့ၣ်ပိၢ်တဘျီန့ၣ် လွံၢ်ဖျၢၣ် ယဲၢ်ဖျၢၣ် လွံၢ်ဖျၢၣ်ဒီးယဲၢ်ဖျၢၣ် ဒီးသးဂံၢ်ဒီးသးမၤနီၣ်ဃာ်ဝဲခဲလၢာ်ခဲဆ့န့ၣ် ပှၤလၢအဃ့ၢ်တၢ်ဒုးလၢအအိၣ်စီၤစုၤယံၤဝဲဒီးကီးတရံးဝ့ၢ်တဂၤ နၢ်ဟူဝဲဒီးပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ကမျၢၢ်တဂၤစံးဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤကဘီယူၤဒုးသုးတဖၣ် ဟးတၢၤလီၤဝဲမ့ၣ်ပိၢ်လၢကီးတရံးအဝ့ၢ်ပူၤ ကီးတရံးအဝ့ၢ်ချၢတၢ်လီၢ်ဝးဝး လၢအဝဲတဘူးဒီးအဝဲသ့ၣ်သုးကလၢၤတၢ်လီၢ်ဘၣ် တၢ်လီၢ်လၢအဂၤသ့ၣ်တဖၣ်န့ၣ် မ့မ့ၢ်ကမျၢၢ်တၢ်သူၣ်ထီၣ်ဒီးဟံၣ်ဃီသ့ၣ်တဖၣ်အူထီၣ်ကဲၤထီၣ်ဝဲအါထီၣ်ဝဲန့ၣ် လီၤတံၢ်န့ၣ်လီၤ. ဖဲသုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်ဝံၤ ကအိၣ်ဝဲဒၣ်1 နၣ်ရံၣ် ဖဲလါ January 27 သီ ဂီၤခီ7 နၣ်ရံၣ် ဖဲ8 နၣ်ရံၣ်တခီဝံၤအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဝဲဒၣ် အဝဲသိၣ်မှံၤသုးပာ်ဖှိၣ်ပှၤတၢ်ပၢၢ်ဆၢသုးတဖၣ်ဒီး PDF သ့ၣ်တဖၣ် တၢ်ဒုးကဲထီၣ်ဝဲဒၣ်ဒီး သုးမီၤစိရိၤဒိၣ်ဒိၣ်မုၢ်မုၢ်လၢဟီၣ်ကဝီၤအါတီၤ တၢ်လီၢ်ဒ်အမ့ၢ်ဝဲ ကီးတရံးအဝ့ၢ်ကျဲနုာ်လီၤ လၢကိးဝဲဒၣ်လၢ ကမံးကိသဝီ အဝဲကျဲဖးဒ့ တီနီၣ် အဝဲတီနီၣ် အဝဲဒၣ်တၢ်လုၢ်ထံတၢ်ပီၢ်ထံကမါ ဒီးဆီအူဃိၣ်လူၢ်တၢ်လီၢ်တဖၣ်စ့ၢ်ကီး တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ပှၤတၢ်ပၢၢ်ဆၢသုးပာ်ဖှိၣ်လၢအဟူးဂဲၤဖဲတၢ်မဲာ်ညါ တဂၤစံးဝဲဒၣ် ကဘီယူၤက့ၤတဘျီဃီဝံၤ တီနီၣ် အဝဲတၢ်လုၢ်ထံကမါဒီးဆီအူ အဝဲဒၣ်ဃိၣ်ဒီးတၢ်ဒုးကဲထီၣ်ဖဲန့ၣ်ဒိၣ်ဒိၣ်လီၤ. တၢ်ဒုးကဲထီၣ်ဖဲန့ၣ်အခါ တၢ်သ့ၣ်ညါဝဲလၢ KNLA ဒီး PDF သ့ၣ်တဖၣ် ထီၣ်သဖိခးဝဲဒၣ်သုးမီၤစိရိၤအတၢ်လီၢ်န့ၣ်လီၤ. တကပၤဝံၤအလီၢ်ခံန့ၣ် ဆၢကတီၢ်ခဲအံၤ ခီဖျိလၢတၢ်တထီၣ်ရှဲမၤပျီဒံးဟီၣ်ကဝီၤတၢ်လီၢ်ဒံးဘၣ်အဃိသတးဒီး တၢ်တသ့ၣ်ညါဒံးဘၣ်ဝဲလၢသုးမီၤစိရိၤသုးသံဝဲဂၤ ဂုၤက့ၤအခံထဲလဲၣ် အိၣ်တီၢ်ထဲလဲၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်အဂ့ၢ်န့ၣ် ကစဲးပာ်ဖျါထီၣ်က့ၤတၢ်ကစီၣ်လၢခါဆူညါလၢကဟဲအဂ့ၢ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ ပှၤတၢ်ပၢၢ်ဆၢသုးလၢဟူးဂဲၤတၢ်မဲာ်ညါဟံးတၢ်ကစီၣ်တဂၤပာ်ဖျါဝဲန့ၣ်လီၤ. တၢ်ဆၢကတီၢ်ဘူးထီၣ်ဝဲဒၣ်ကပှဲၤထီၣ်ဝဲဒၣ် 2 လါဃၣ်ဃၣ် ကီးတရံးဝ့ၢ်တၢ်ဒုးအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲဝဲဒီး အဝဲစုဒုၣ်စုတီၤဖီလာ်ဝဲ တၢ်ပၢၢ်ဆၢသုးပာ်ဖှိၣ်တဖၣ်ဒီး သုးမီၤစိရိၤအဘၢၣ်စၢၤ တၢ်ဒုးတၢ်ယၤ တၢ်ဖ့ၣ်ဆၢအိၣ်ဒံးဝဲအဖၢမုၢ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးခါလၢကဟဲတၢ်ဒုးကစဲးကဲထီၣ်အါထီၣ်အါန့ၢ်ဒံးအလီၢ်န့ၣ် ကီးတရံးပှၤဟီၣ်ကဝီၤဖိအါဂၤစံးဝဲလီၤ. ခီဖျိဝ့ၢ်ပူၤတၢ်ဒုးကဲထီၣ်အဃိ ဆၢကတီၢ်ခဲအံၤ ကမျၢၢ်ဟံၣ်ဃီ ဟးဂီၤအူအီၣ်ထီၣ်ဝဲခဲလၢာ်ခဲဆ့ အိၣ်ထီၣ်ဘးဝဲဒၣ်အဖျၢၣ် 200 ဘျဲၣ်ဃၣ်ဃၣ်ဒီး တၢ်သူၣ်ထီၣ်လၢအမ့ၢ်ဝဲဒၣ် စဲသ့ၣ်တဖၣ်မ့ၢ်ဂ့ၤ, တၢ်ဘူၣ်တၢ်ဘါသီခါဖၠါသ့ၣ်တဖၣ်မ့ၢ်ဂ့ၤ, ကီၤလၤတၢ်သူၣ်ထီၣ်သ့ၣ်တဖၣ်မ့ၢ်ဂ့ၤ, အူအီၣ်ဟးဂီၤဝဲဒၣ်န့ၣ်လီၤ. ခါလၢကဟဲတၢ်ဒုးကစဲးကဲထီၣ်ဒိၣ်ထီၣ်ဝဲဒံးအဃိ တၢ်ဟးဂူာ်ဟးဂီၤဒီးတၢ်ဘၣ်ဒိဘၣ်ထံးတၢ်လီၤပူၤလီၤပှီၢ်ဘၣ်ကအါထီၣ်ဝဲဒၣ်ဒုန့ၣ် ဟီၣ်ကဝီၤပှၤအိၣ်ဖဲ ကီးတရံးဟီၣ်ကဝီၤတဖၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒီးတၢ်ကစီၣ်ခံပတီၢ်တပတီၢ် လၢအမ့ၢ်ဝဲဒၣ် KNU တီအူကီၢ်ရ့ၣ် KNLA သုးက့ခံတၢ်ပၢဟီၣ်ကဝီၤ သုးမီၤစိရိၤပာ်တ့ၢ်က့ၤစခါသၢဖျၢၣ်လၢနၢ်ဟူဝဲဒၣ်လၢ ကညီသုးမုၢ်ဒိၣ်သ့ၣ်တဖၣ်ကပာ်ဖှိၣ်ထီၣ်သးဒီးကလဲၤထီၣ်ခးဝဲဒၣ်စခါအဃိဒီး သုးမီၤစိရိၤသ့ၣ်တဖၣ်အတၢ်အီၣ်ကျိၤတဲာ်ဝဲအဃိ အဝဲသ့ၣ် ခးဝဲတန့ၢ်ဘၣ် က့ၤဃ့ၢ်ဖျိးဝဲပာ်တီၢ်ဝဲစခါန့ၣ်လီၤ. န့ၣ်လီၤ. တၢ်ကဲထီၣ်သးမ့ၢ်ဝဲတၢ်ဂ့ၢ်တၢ်ပာ်ဖျါန့ၣ် ဖဲလါ January 27 သီ 2024 နံၣ် တၢ်ပာ်ဖျါထီၣ်က့ၤတၢ်ဂ့ၢ် KNU KNLA သုးက့နီၣ်ဂံၢ်ခံဟီၣ်ကဝီၤ သုးမီၤစိရိၤအသုးစခါလၢအဟဲဆီလီၤအသး အိၣ်တ့ၢ်ဝဲယံာ်တ့ၢ်ဝဲဒၣ်နံၣ် 28 နံၣ်စခါသၢဖျၢၣ်န့ၣ် အဝဲသုးမီၤစိရိၤသုးသ့ၣ်တဖၣ်ဂုာ်က့ၤအခံဒီးဃ့ၢ်ထီၣ်ကွံာ်ဝဲဒီးပာ်တ့ၢ်ကွံာ်ဝဲအစခါခဲလၢာ်န့ၣ်လီၤ. တဲဝဲဒၣ် KNU တီအူကီၢ်ရ့ၣ် KNLA သုးက့နီၣ်ဂံၢ်ခံဟီၣ်ကဝီၤပူၤ သုးမီၤစိရိၤအသုးနီၣ်ဂံၢ် 20 လၢအမ့ၢ်ဝဲဒၣ် ဒုးယၤရဲၣ်ကျဲၤသုးဝဲၤလီၢ်ခိၣ်သ့ၣ် စုဒုၣ်စုတီၤအဖီလာ် စကခ 20 မ့ၢ်နီၤ စကခ 20 စုဒုၣ်စုတီၤအဖီလာ် သုးမီၤစိရိၤအသုးရ့ၣ်လၢအမ့ၢ်ဝဲ ခမရ ခီချ့သုးရ့ၣ်နီၤ သုးမီၤစိရိၤခီချ့သုးရ့ၣ်လၢအမ့ၢ်ဝဲ ခမရ 528 ဒီး ခမရ 592 အသုးတဖၣ် အစခါလၢအိၣ်ဆီလီၤသးဖဲအမ့ၢ်ဝဲ ကီးထံထီၣ်ပဲာ် ထံရူၢ် ထံဆူတၢ် ထံထီၣ်ပဲာ် ထံထီၣ်ပဲာ် ထံထီၣ်ပၢၢ်ဟီနီၤ sorry မ့ၢ်နီၤ ထံဆူတၢ်စခါ ဒီးဘုစၣ်ခံစခါ သ့ၣ်မုၢ်ပီၤစခါ သ့ၣ်မုၢ်ပီၤ သ့ၣ်မုၢ်ပီၤ သ့ၣ်မုၢ်ပီၤစခါ သုးမီၤစိရိၤအသုးကလၢၤသၢဖျၢၣ်အံၤန့ၣ် တခါတဖၣ်အံၤ စးထီၣ်ဖဲလါ January 13 သီ တုၤဖဲ 15 သီဖဲမဟါကတနွံမ့ၢ်နီၤ 2024 အနံၣ်တဖၣ်န့ၣ် နၢ်ဟူဝဲလၢ KNLA သုးက့ခံ အသုးဖၣ်ဒီး PDF သုးလၢဟူးဂဲၤဖဲသုးက့ခံဒီး KNDO သုး ဒီး KNLA သုးက့သၢ KNDO ဒီး KNLA သုးက့တၢ PDF တီဆံခါ ဒီးသုးကျိၤသ့ၣ်တဖၣ် ဒီး KNLA သုးက့ဃုအပှၤလၢလဲၤလီၤဟူးဂဲၤ Lion Battalion ဒီး Cobra သုးပာ်ဖှိၣ် ဒီးအဝဲဒၣ် KNDO အဝဲလၢဟူးဂဲၤဝဲဒၣ်လၢ ပကတဲလၢသုးက့ယဲၢ်မ့ၢ်ဂ့ၤ ဒီးသိၣ်ဒူစိ commando ဖဲလၢဟူးဂဲၤလၢသုးက့ယဲၢ်တဖၣ် ပာ်ဖှိၣ်ထီၣ်သးသုးကျိၤယဲၢ်ဘိဃုာ်ဒီး PDF အဃိ တဲဝဲဒၣ် ဒီးတၢ်ကထီၣ်ရှဲမၤပျီကွံာ်ဟီၣ်ကဝီၤဘၣ်ဃးဝဲလၢ အဝဲဒၣ်တၢ်လီၢ်ဟီၣ်ကဝီၤလၢပသ့ၣ်ညါဝဲဒၣ်လၢခဲခဲအံၤလၢပယီၤကိးလၢ ပကိဘၣ်မ့ၢ်နီၤ ပကိကီၢ်ခီတပၤမ့ၢ်နီၤ မ့ၢ်ဝဲဒၣ်လၢ အဝဲပဲခူတပၤန့ၣ်နီၤ ဖဲဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် ကထီၣ်မၤရှဲမၤပျီဟီၣ်ကဝီၤခဲလၢာ်အဃိ တဲဝဲဒၣ်မ့ၢ်နီၤ သုးမီၤစိရိၤနၢ်ဟူတၢ်ကစီၣ်ဝံၤအလီၢ်ခံဒီး တဲဝဲဒၣ်တဘျီဃီထုးက့ၤအသးလၢခံသီတီၢ်ပူၤလၢအချ့ စခါသၢဖျၢၣ်လၢာ်န့ၣ်လီၤ. တဲဝဲစခါတဖျၢၣ်စုာ်စုာ်အပှၤနီၣ်ဂံၢ်ကအိၣ်ဝဲ 60 ဂၤ တုၤလၢ 80 ဂၤဃၣ်ဃၣ်န့ၣ်လီၤ. တၢ်နီၢ်နီၢ်တခီ KNU KNLA သုးက့နီၣ်ဂံၢ်ခံ တီအူကီၢ်ရ့ၣ် ပှၤမုၢ်ဘၣ်ဒါတဂၤ ပာ်ဖျါထီၣ်စ့ၢ်ကီးဝဲဒၣ် တၢ်အိၣ်သးန့ၣ် ဟဲကဲထီၣ်သးဒ်အံၤစ့ၢ်ကီးန့ၣ်လီၤ. တၢ်အီၣ်တတုၤလၢအဝဲသ့ၣ်အိၣ်လၢၤဘၣ်ဒီး တၢ်အီၣ်ကျဲသ့ၣ်တဖၣ်ဘၣ်တၢ်ကးတံာ်ကဝီၤတံာ်ဃာ်ခဲလၢာ်အဃိ သုးမီၤစိရိၤသ့ၣ်တဖၣ်ဂုာ်က့ၤအခံစ့ၢ်ကီးန့ၣ်မ့ၢ်က့ၤ, ဒီးသိၣ်မှံၤသုးသၢဖု ဒီးအဝဲဒုးအိၣ်ထီၣ်ဝဲ ကလံၤစိးသိၣ်မှံၤသၢဖုလၢအမ့ၢ်ဝဲဒၣ် 107 ဒုးယၤရဲၣ်ကျဲၤ ဒီးကရံၣ်နံၤတၢ်ဒုးတၢလွံၢ်ဖျၢၣ်ဒုးယၤရဲၣ်ကျဲၤ ဒီးခဲအံၤကညီဖီၣ်စုကဝဲၤ ပာ်ဖှိၣ်ထီၣ်က့ၤအသးလၢဟီၣ်တၢ်ကစီၣ်ဃူထီၣ်က့ၤစ့ၢ်ကီး ကညီလၢထုးဖးက့ၤအသးသ့ၣ်တဖၣ်က့ၤပာ်ဖှိၣ်ထီၣ်အသး ဒ်ပယဲၢ်သ့ၣ်တဖၣ်တၢ်ဃူထီၣ်တၢ်အိၣ်သးဖီခိၣ်တၢ်ဒုးသ့ၣ်တဖၣ်အံၤ ဟူးဂဲၤထီၣ်ဘူးထီၣ်ဝဲလၢတီအူအနၢ်ပာ်ထံး ဘူးထီၣ်ဝဲလၢတီအူဟီၣ်ကဝီၤလံအဃိသတးဒီး သုးမီၤစိရိၤသ့ၣ်တဖၣ်ပျံၤတၢ်ဒီးက့ၤသုးလီၤက့ၤအသးလၢဝ့ၢ်ပူၤဒီးမ့ၢ်က့ၤ က့ၤပာ်ဖှိၣ်ထီၣ်က့ၤအသးလၢဝ့ၢ်ပူၤလၢ အစခါလၢအိၣ်လၢတၢ်လီၢ်ခံသ့ၣ်တဖၣ်လၢကက့ၤမၤဝဲဒၣ် နောက်ဆုံး စခန်းစစ် တပ်စခန်း သ့ၣ်တဖၣ်မ့ၢ်နီၤ, အဝဲတၢ်လီၢ်ခံဘၣ်န့ၣ် အနောက်ခံစစ် တပ်စခန်း သ့ၣ်တဖၣ်န့ၣ်မ့ၢ်နီၤ ဂုာ်က့ၤအခံမ့ၢ်ယ့ၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ ပဝဲတၢ်ပၢၢ်ဆၢ KNLA KNDO လၢအိၣ်လၢ KNU စုဒုၣ်စုတီၤဖီလာ် သုးမုၢ်ဒိၣ်သ့ၣ်တဖၣ် ပကဟူးဂဲၤဒိၣ်ထီၣ်အါထီၣ်ဝဲ ဆူမဲာ်ညါကွ့ၢ်ကွ့ၢ်အဂီၢ်န့ၣ်လီၤ. သုးမီၤစိရိၤ အဝဲတၢ်လီၢ်လၢမ့ၢ်ထံထီၣ်ပဲာ် ထံထီၣ်ပၢၢ်စခန်းန့ၣ် အိၣ်သူၣ်လီၤသးဖဲ KNU အဝဲတီအူကီၢ်ရ့ၣ်ဒီး KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့တၢ သုးက့ခံ ဒီးသုးက့ယဲၢ်အဆၢ အိၣ်သူၣ်လီၤသးလၢသုးက့ခံဟီၣ်ကဝီၤတကပၤန့ၣ်လီၤ. ဒီး သုးမီၤစိရိၤ ခီဖျိ အဝဲ ခီဖျိနီၤ sorry KNLA KNDO နီၤ ပံးဝဲဒၣ်တၢ်အီၣ်ကျဲ တၢ်လီၢ်ဟီၣ်ကဝီၤသ့ၣ်တဖၣ်ဒိၣ်ဒိၣ်ထီထီအဃိ မီၤစိရိၤသ့ၣ်တဖၣ်အံၤ ပျံၤတၢ်ဒီးက့ၤဂုၤက့ၤအခံ ပာ်တ့ၢ်က့ၤစခါသၢဖျၢၣ်အံၤ ဖဲလါ January အသီ 20 2024 အနံၤန့ၣ် KNDO သုးရ့ၣ် 4 ဒီး KNLA သုးရ့ၣ်အဂၤတဖၣ် ဒီး KNLA သုးက့ commando အပှၤသ့ၣ်တဖၣ် ပာ်ဖှိၣ်ထီၣ်သးလဲၤထီၣ်ရှဲပျီကွံာ်ဝဲဒၣ် သုးမီၤစိရိၤသုးကလၢၤတၢ်လီၢ်သၢဖျၢၣ်ဝံၤဒီး ထုးထီၣ်က့ၤမ့ၣ်ပိၢ်လၢမီၤစိရိၤဒုးလီၤတ့ၢ်တဖၣ်မ့ၢ်ဂ့ၤ ဒွဲၣ်အူဟးဂီၤကွံာ်ဝဲဒၣ်မီၤစိရိၤတၢ်လီၢ်တၢ်ကျဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးသုးမီၤစိရိၤအသုးလၢအက့ၤဃ့ၢ်ဖျိးသ့ၣ်တဖၣ်အံၤန့ၣ် တီအူကီၢ်ရ့ၣ် KNLA သုးက့ 2 နီၤ ထံၣ်ထီၣ်ပၢၤ အဝဲထံၣ်ဆူတီၣ် ဒီးအဝဲ ကိးဝဲဒၣ်လၢဘူစၢ်ခံ အဝဲစခါသ့ၣ်တဖၣ်အံၤန့ၣ် မီၤစိရိၤသုးသ့ၣ်တဖၣ်အံၤန့ၣ် ဟဲသူၣ်လီၤအသးန့ၣ် ဟဲစးထီၣ်ဟဲသူၣ်လီၤအသးဖဲ 1995 လါ November 15 သီ ဒီးအသီ 20 အခါန့ၣ် အဝဲသ့ၣ်ဟဲဆီလီၤပာ်အသးဖဲန့ၣ်န့ၣ်လီၤ. ဒီးဆၢကတီၢ်ခဲခဲအံၤန့ၣ် အဝဲသ့ၣ်က့ၤဂုၤက့ၤအခံ တၢ်လီၢ်လၢအမ့ၢ်ဝဲဒၣ် လၢချၢၣ်လၢ်သဝီ ဒီးဘီကလံတကပၤန့ၣ်လီၤ. သုးက့ 2 ဟီၣ်ကဝီၤတၢ်လီၢ်တဖၣ်န့ၣ်လီၤ. အဝဲသ့ၣ်က့ၤဂုၤအခံ က့ၤစံၣ်ဒီးဝ့ၢ်ပူၤန့ၣ်လီၤ. အဝဲန့ၣ် တၢ်ကဲထီၣ်သးလၢသုးက့ 2 ဟီၣ်ကဝီၤ ဒီးပကလဲၤကဒီးတၢ်ကစီၣ်သၢခါတခါလၢအမ့ၢ်ဝဲဒၣ် BGF ဒီးသုးမီၤစိရိၤတဟံးလၢၤတၢ်ဘံၣ်တၢ်ဘၢတပူၤဃီဘၣ်ဒီး BGF သုးတဖၣ် ဟဲက့ၤဂုၤလီၤက့ၤအခံ ဟးထီၣ်ကွံာ်ဝဲလၢမီၤစိရိၤ တၢ်ဟံးဝဲတၢ်ဘံၣ်တၢ်ဘၢတပူၤဃီသ့ၣ်တဖၣ်အါထီၣ်ဝဲရူရူန့ၣ်လီၤ. ဒီးမ့ၢ်နီၤ ကညီကီၢ်စဲၣ်ကညီဝ့ၢ်ခိၣ်ဝ့ၢ်ဖၣ်အၣ် တၢ်ဘံၣ်တၢ်ဘၢအဂီၢ် အဝဲသုးမီၤစိရိၤဒီး BGF သုးလၢအဝဲသ့ၣ်ဟးသမံသမိးတၢ် ဟံးတၢ်ဘံၣ်တၢ်ဘၢတပူၤဃီတဖၣ် BGF တဖၣ်တပၣ်ဃုာ်လၢသုးမီၤစိရိၤအကျါလၢၤဘၣ်နီၤ. ဒီးတၢ်ဆၢကတီၢ်ခဲအံၤ BGF တဖၣ်က့ၤအိၣ်က့ၤလၢအစခါအတၢ်လီၢ်ဒၣ်ဝဲဒီး အခိၣ်အနၢ်ဒိၣ်ထီၣ်ဟံၣ်ကရၢၢ်ဒီးဆီလီၤတၢ်လီၢ်ဒီး တၢ်ဘံၣ်တၢ်ဘၢအဂ့ၤတဖၣ်လၢ အဝဲတၢ်ဘံၣ်တၢ်ဘၢအဂ့ၤတဖၣ်ဒီး ပာ်ဖှိၣ်ထီၣ်က့ၤအသးအိၣ်လီၤဆီက့ၤဝဲဒၣ်အတၢ် ဒီးအိၣ်တပူၤဃီဝဲဒီးသုးမီၤစိရိၤလၢၤဘၣ်အဂ့ၢ်န့ၣ် ပှၤဝ့ၢ်ဖိဖဲဝ့ၢ်ဖၣ်အၣ်တဖၣ်ထံၣ်ဝဲလၢအမဲာ်ဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဖဲအပူၤကွံာ်စးသီ BGF တကပၤ ပာ်ဖျါထီၣ်က့ၤအသးလၢ တဟံးအီၣ်ဝဲလၢသုးမီၤစိရိၤလါလဲ, တဟံးလၢသုးမီၤစိရိၤတၢ်အီၣ်ဒီးဘၣ်ဒီး ကအိၣ်ထုးဖးဂဲၤဆၢထၢၣ်က့ၤဒၣ်အသးလီၤဆီအဃိ သုးမီၤစိရိၤ တၢ်ဂ့ၢ်တၢ်ကျိၤအဝဲကဲထီၣ်သးဒီးအဝဲသ့ၣ်ဝံၤအလီၢ်ခံ စးထီၣ်ဖဲစိဝ့ဟဲ စံယိၤက့ၤအဝဲသ့ၣ်တန့ၢ်လၢၤဘၣ်ဒီး ဝ့ၢ်ဖးအၣ်ပူၤ BGF ထုးဖးကွံာ်အသးဒီးသုးမီၤစိရိၤ လၢအအိၣ်လီၤဆီက့ၤဝဲ တၢ်ကစီၣ်ဃုထီၣ်ဒ်အံၤတဘျီဃီလၢ social media ပူၤတၢ်လီၢ်အတီၤဝံၤ တၢ်ထံၣ်ဝဲ တၢ်တထံၣ်ဝဲလၢသုးမီၤစိရိၤအဂ့ၢ်ပူၤန့ၣ် BGF တဖၣ်တအိၣ်အဝဲတ့ၢ်က့ၤဒီးသုးမီၤစိရိၤတပူၤဃီလၢၤဘၣ်အဂ့ၢ်န့ၣ် ပှၤဝ့ၢ်ဖိတဖၣ်စံးဝဲဒၣ်န့ၣ်လီၤ. ပှၤဝ့ၢ်ဖိတဖၣ်စံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ကစီၣ်ဃုထီၣ်လၢ BGF တအိၣ်လၢ စကစ အတၢ်ပၢဆှၢ တအိၣ်ဝဲလၢ စကစ အတၢ်ပၢတၢ်ဆှၢစုဒုၣ်စုတီၤအဖီလာ်လၢၤဘၣ်ဒီး တၢ်ကစီၣ်ဃုထီၣ်ဝဲလီၢ်ခံ ဝ့ၢ်တဖၣ်အပူၤ ဝ့ၢ်ဖးအၣ်အပူၤ sorry ဝ့ၢ်ဖးအၣ်အပူၤ ဒ်အမ့ၢ်ဝဲကိးဒၣ်လၢ ထီဝံၣ်ကဝီၤဒ့မး တီဝ့ၣ် sorry ထီဝ့ၣ် တီဝၣ်ကဝီၤဒ့ဖဲန့ၣ် တၢ်သမံသမိးအဂ့ၢ်မ့ၢ်ဂ့ၤ ကျဲဖးဒ့ဟီၣ်ကဝီၤဂ့ၢ်သ့ၣ်တဖၣ်လၢ BGF ဆီလီၤဝဲ အိၣ်ဝဲတပူၤဃီဒီးသုးမီၤစိရိၤသ့ၣ်တဖၣ်မ့ၢ်ဂ့ၤန့ၣ် တထံၣ်လၢ BGF နီတဂၤလၢၤဘၣ်. ဒီး BGF အသုးလၢအဟးတဲာ်က့ၤ ဟးစၢ်ဒီးကါ ဟးသမံသမိးကါ ဒီးသုးမီၤစိရိၤဟးတပူၤဃီသ့ၣ်တဖၣ်စ့ၢ်ကီး တထံၣ်လၢဟးဒီးသုးမီၤစိရိၤလၢၤဘၣ်. တဲဝဲ BGF တပာ်ဝဲလၢအကျါလၢၤဘၣ်. ဒီးဆၢကတီၢ်ခဲအံၤ BGF တဖၣ်နီၤ က့ၤအိၣ်ပာ်ဖှိၣ်အသးတဒူၣ်ဘၣ်တဒူၣ်လၢ ဒီးအခိၣ်အနၢ်ဟံၣ်ကရၢၢ်မ့ၢ်ဂ့ၤ, လၢဖးသ့ၣ်တဖၣ်မ့ၢ်ဂ့ၤ, ဒီး hotel လၢ BGF ပၢဝဲဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်က့ၤပာ်ဖှိၣ်အသးဖဲန့ၣ်ခဲလၢာ်ခဲဆ့န့ၣ်လီၤ. ဒီးက့ၤဆီလီၤက့ၤအသးလၢန့ၣ်လီၤ. ဘၣ်ဃးတၢ်ဂ့ၢ်အံၤ ပှၤဝ့ၢ်ဖိဖဲ ပှၤဝ့ၢ်ဖိ ဖဲဝ့ၢ်ဖးအၣ်တဂၤနီၤ စံးဝဲမ့ၢ်နီၤ BGF ဖဲဝ့ၢ်ဖးအၣ်တဖၣ်အံၤန့ၣ် အဝဲသ့ၣ်န့ၣ် ပှၤဘၣ်မူဘၣ်ဒါဟံၣ်တဖၣ်ဒီး သုးမီၤစိရိၤကီၢ်စဲၣ်နီၤ အဝဲသ့ၣ်ဒီး အဝဲခီပညီ BGF အပှၤသ့ၣ်တဖၣ်မ့ၢ်ဂ့ၤ, ပှၤဘၣ်မူဘၣ်ဒါလၢဟံးမူဒါလၢ အဝဲဒၣ် အဝဲဘၣ်ဃးလၢ ဝ့ၢ်ပူၤဖဲန့ၣ်မ့ၢ်ဂ့ၤ, ကီၢ်စဲၣ်ပှၤပၢၤလီၢ်ဆ့ၣ်နီၤ ပှၤပၢၤလီၢ်ဆ့ၣ်နီၤမ့ၢ်နီၤ ခီပညီ မီၤစိရိၤပာ်လီၤဝဲဒၣ်ကီၢ်စဲၣ်ခိၣ်သ့ၣ်တဖၣ်မ့ၢ်ဂ့ၤ လၢဟူးဂဲၤဖဲဝ့ၢ်ဖးအၣ်ဖဲန့ၣ်မ့ၢ်ဂ့ၤ, ကညီကီၢ်စဲၣ်ခိၣ်မ့ၢ်ဂ့ၤနီၤ, ဒီးအဝဲသ့ၣ်ဒီး အဝဲအပှၤသ့ၣ်တဖၣ်န့ၣ် တဟးဟံးသကိးတၢ်ဘံၣ်တၢ်ဘၢဒီး BGF နီတလၢၤဘၣ် တဲဝဲမ့ၢ်နီၤ, ခီပညီ BGF တပာ်လၢအကျါနီတဒူၣ်လၢၤဘၣ်န့ၣ်လီၤ. ဖးအၣ်ဝ့ၢ်ကဝီၤဒ့ဖိတဖၣ်စံးဝဲဒၣ်စ့ၢ်ကီးန့ၣ်လီၤ. BGF တမၤဘူးလၢၤသုးမီၤစိရိၤ ထုးဖးကွံာ်အသး တၢ်ကစီၣ်ဃုထီၣ်ဝဲခဲအံၤခဲအံၤလီၢ်ခံ BGF တကပၤ ပှၤလၢအမၤသကိး မုၢ်ကျိၤဝဲၤကွာ် မၤသကိးမုၢ်ကျိၤဝဲၤကွာ် ဖံးအီၣ်မၤအီၣ်အိၣ်ဝဲဒၣ်လၢ BGF တၢ်ပၢတၢ်ဆှၢအစုဒုၣ်စုတီၤဖီလာ် မၤဝဲမုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်ကူၣ်လဲၤမၤကၤသိလ့ၣ်မ့ၢ်ဂ့ၤ, တၢ်ဆှၢထီၣ်ဆှၢလီၤ တၢ်ပနံာ်တၢ်ကၤမ့ၢ်ဂ့ၤ, hotel တၢ်ဖံးတၢ်မၤမ့ၢ်ဂ့ၤ, တၢ်အီၣ်တၢ်အီလၢ အဝဲသုးမီၤစိရိၤတပာ်ပနီၣ်ဝဲဘၣ်, ဒီးသုးမီၤစိရိၤတတူၢ်လိာ်အသး အဝဲသ့ၣ်ဆါဝဲသ့ၣ်တဖၣ်မ့ၢ်ဂ့ၤ, တၢ်မၤတၢ်လၢကရၤအိၣ်ခ့ တၢ်သးဝံၣ်သးဆၢအလီၢ်မ့ၢ်ဂ့ၤ, ပှၤမၤတၢ်ဖိသ့ၣ်တဖၣ်တနီၤခဲအံၤန့ၣ် အဝဲဟးထီၣ်က့ၤဝဲဒၣ်လၢ အဝဲသ့ၣ်န့ၣ်ဘၣ်ယိၣ်ဝဲဒၣ်လၢ အဝဲသုးမီၤစိရိၤဒီး BGF တၢ်ဒုးကကဲထီၣ်ဘၣ်ပူၤအဃိတနီၤန့ၣ် သုတဒၢက့ၤအသးဒီးဟးထီၣ်ဝဲဒၣ်လၢ ဟီၣ်ကဝီၤဖဲန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤလၢအအိၣ်လၢ BGF တၢ်ပၢတၢ်ဆှၢ အဝဲ တၢ်ကဟုကယာ်အဖီလာ် မၤအီၣ်မုၢ်ကျိၤဝဲၤကွာ် နုာ်လီၤမၤသကိးတၢ်ဒီး BGF တၢ်ကရၢကရိတဖၣ်န့ၣ် ဖံးအီၣ်မၤအီၣ် အဝဲပာ်ဂံၢ်ပာ်ဘါ BGF တဖၣ် ဆၢကတီၢ်ခဲအံၤ အဝဲသ့ၣ်ဘၣ်ယိၣ်ဝဲလၢ BGF ဒီးသုးမီၤစိရိၤအဘၢၣ်စၢၤ ဒုးယၤတၢ်ဒုးကကဲထီၣ်ဝဲဒိၣ်ဒိၣ်မုၢ်မုၢ်အဃိ ဘၣ်သးအုးဝဲလၢအသ့ၣ်မုၢ်ကျိၤဝဲၤကွာ်စံးပှၤယဲကဘၣ်ဒိဘၣ်ထံးအဃိ အဝဲသ့ၣ်ကဘၣ်တူၢ်ဆူၣ်ဂ့ၤဝဲညီညီအဃိ ကရီသုးအသးဒီးထုးတဒၢက့ၤအသး ဘၣ်ဆၣ်တနီၤအိၣ်ခိးကွၢ်ဒံးဝဲဒၣ်တၢ်အိၣ်သးန့ၣ်လီၤ. ဆၢကတီၢ်ခဲအံၤ BGF လၢ ဆၢကတီၢ်ခဲအံၤ BGF လၢအထီၣ်အိၣ်ဆီလီၤအသးတပူၤဃီဒီး သုးမီၤစိရိၤအသုးလၢတၢ်မဲာ်ညါတဖၣ် တၢ်လီၢ်ဒ်အမ့ၢ်ဝဲဒၣ် နိၣ်တကီၢ်, ကၠဲၣ်မယီ, တီၤကလ့, ဆီနခွၣ်, အဝဲတီကၠၤအ့ ကျဲမုၢ်အဖီခိၣ်လၢသုးက့ဃုဟီၣ်ကဝီၤတဖၣ်န့ၣ် အဝဲသ့ၣ်အိၣ်ခိးဝဲတၢ်ကလုၢ်လၢ အဝဲသ့ၣ်အလီၢ်ခၢၣ်သးအခိၣ်အနၢ်သ့ၣ်တဖၣ်လၢ ကဟ့ၣ်အဝဲသ့ၣ်တၢ်ကလုၢ်လၢ ကက့ၤဂုၤလီၤက့ၤအခံဒီးက့ၤအိၣ်က့ၤလၢအတၢ်လီၢ်တၢ်ကျဲန့ၣ် KNLA ပှၤဟံးတၢ်ကစီၣ်လၢတၢ်ဒုးပျီတၢ်မဲာ်ညါတဂၤစံးဘၣ်ဝဲဒၣ်န့ၣ်လီၤ. သုးမီၤစိရိၤတကပၤ အစုဒုၣ်စုတီၤဖီလာ် BGF တပာ်ဆၢထီၣ်အလံာ်ပရၢ ကထုးဖးကွံာ်အသးဒီးအဝဲသ့ၣ်ဝံၤအလီၢ်ခံ BGF ဆၢတဲာ်လီၤအသးဝံၤ သုးမီၤစိရိၤသုးရူးမဲခိၣ်ကျၢၢ်စိဝ့အနီၢ်ကစၢ်ဖဲ လါ January 23 သီ 2024 နံၣ် ဟဲထံၣ်လိာ်အသးဒီး BGF သုးခိၣ်ဒိၣ်ထီတဖၣ်ဖဲဝ့ၢ်ဖၣ်အၣ် စံယိကတိၤသကိးက့ၤဒၣ်ဘၣ်ဆၣ်သနာ်က့ တၢ်စံယိတၢ်တဲလီၤသး တကဲထီၣ်လိၣ်ထီၣ်လၢအဂ့ၢ်အဘၣ်န့ၣ် BGF ခိၣ်နၢ်တဖၣ်ပာ်ဖျါဝဲလီၤ. တချုးဒံးဝဲလၢစိဝ့ဟဲစံယိက့ၤ BGF သ့ၣ်တဖၣ်ဘၣ်အခါန့ၣ် ဖဲလါ January 19 သီ 2024 အနံၣ် သုးမီၤစိရိၤအခိၣ်အနၢ်ဒ်အမ့ၢ်ဝဲ မီၢ်မီၢ်အီၤ ဒီးသုးမီၤစိရိၤခိၣ်ကျၢၢ်လၢအမ့ၢ်ဝဲသဲၣ်ပၣ်အူ ခံဂၤစ့ၢ်ကီး ဟဲထံၣ်လိာ်အသးဒီး BGF နဲၣ်ရွဲၣ်ခိၣ်ကျၢၢ်ဒီး သုးမီၤစိရိၤပာ်လီၤတ့ၢ်ဝဲဒၣ် ကီၢ်စၢမုၢ်ကျိၤဝဲၤကွာ် ဝၤဟံၣ်ကူၣ်ဝ့ၢ်ဖးထၣ်ကရၢခိၣ် မ့ၢ်စ့ၢ်ကီးဝဲဒၣ် BGF သုးခိၣ်ဖးဒိၣ်လၢအမံၤဝဲ မီၣ်ဆံၣ်သူးအံၤန့ၣ် ဖဲအဝဲအတၢ်လီၢ်ဟီၣ်ကဝီၤလၢအအိၣ်ဝဲဒၣ်အသဝီလၢဖဲ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်တကီသဝီန့ၣ် ဟဲထံၣ်လိာ်အသးဖဲန့ၣ်ဘၣ်ဆၣ် တၢၣ်ပီၣ်တၢၣ်ပီစံယိက့ၤမီၤစိရိၤ တၢၣ်ပီၣ်တၢၣ်ပီစံယိက့ၤဝဲမီၣ်ဆံၣ်သူးဘၣ်ဆၣ် အဝဲတန့ၢ်ဝဲတၢ်ဆၢဘၣ်ဒီး စိဝ့နီၢ်ကစၢ်ဟဲလီၤကါလါဝဲဒၣ်လၢ ဟဲလီၤဒီးဟဲထံၣ်လိာ်အသးဒီး BGF ခိၣ်နၢ်သ့ၣ်တဖၣ်ဖဲဝ့ၢ်ဖၣ်အၣ် စံးဝဲလၢကဒုးထီၣ်ဝဲဒၣ်လီၢ်လးပတီၢ်ထီသ့ၣ်တဖၣ်ကသုးထီၣ်ထီဘၣ်ဆၣ်သနာ်က့ ဆံၣ်သူးစံးဆၢက့ၤဝဲဒၣ်လၢသးတမံမီၢ်နီတဘျီဘၣ်အဂ့ၢ်န့ၣ် ဒီးတတူၢ်လိာ်ဝဲဒၣ် BGF တတူၢ်လိာ်ဝဲဒၣ် သုးမီၤစိရိၤအတၢ်ဟ့ၣ်ကူၣ်ဟ့ၣ်ဖးဘၣ်အဃိ မီၤစိရိၤအသုးလၢ အဟဲစံယိက့ၤမီၣ်ဆံၣ်သူးအဆိကတၢၢ်တဂၤလၢအမ့ၢ်ဝဲဒၣ် မီၣ်မီၣ် အဝဲဒၣ်ကိးဒၣ်မံၤလၢမုၢ်ကီၢ် မီၣ်မီၣ်အူဒီး အဝဲဒၣ်သဲၣ်ပၣ်အူခံဂၤန့ၣ် ဘၣ်တၢ်ထုးက့ၤအလီၢ်လးအဂ့ၢ်န့ၣ် ဃုထီၣ်ဝဲလၢ social media အပူၤ လၢမီၤစိရိၤတကပၤစ့ၢ်ကီးန့ၣ်လီၤ. KNU KNLA သုးက့တၢဟီၣ်ကဝီၤပူၤန့ၣ် အဝဲ KNU KNLA သုးက့တၢဟီၣ်ကဝီၤပူၤ ဖဲအဝဲဘံလ့ကီၢ်ဆၣ်မဲၣ်လး ကိးဒၣ်မဲၣ်လးမ့ၢ်နီၤ မဲၣ်လးစခါစ့ၢ်ကီးန့ၣ် မဲၣ်လးစခါစ့ၢ်ကီးန့ၣ် BGF နာ်က့ အိၣ်ခိးတၢ်ကလုၢ်လၢ အဝဲသ့ၣ်ခိၣ်နၢ်တဖၣ်ကကိးက့ၤအဝဲသ့ၣ်လၢကက့ၤဂုၤလီၤက့ၤအခံန့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ အသ့ၣ်တဒိးန့ၢ်ဘၣ်တၢ်စံးဆၢနီတမံၤဒံးဘၣ်. BGF အသုးဖိတဂၤစံးဝဲလီၤ. ဘၣ်တဘၣ်လါလၢာ်အံၤဒ်ပကဘၣ်က့ၤက့ၤန့ၣ် အဝဲထုးထီၣ်ပာ်ဖျါဝဲစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤ အဝဲသ့ၣ်လၢအိၣ်ဒီးဟံၣ်ဖိဃီဖိတနီၤ ကတီၤထီၣ်အသးဒီးတၢ်ဘံၣ်တၢ်ဘိၣ်လၢကသုးလီၢ်သုးကျဲလံန့ၣ်လီၤ. ဒ်န့ၣ်အသိးစ့ၢ်ကီး KNU အဝဲဒၣ် ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်မ့ၢ်နီၤ ဒီးမ့ၢ်ဝဲဒၣ်ဖၣ်အၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ သုးရ့ၣ်တၢ တၢ်ပၢဟီၣ်ကဝီၤ ချၢၣ်ဃဲၤစခါစ့ၢ်ကီးလၢအအိၣ်ဝဲဒၣ်ဖဲကမၤမိၢ်ဆၢလါန့ၣ် ချၢၣ်ဃဲၤစခါနာ်က့ သုးမီၤစိရိၤ ဒီး BGF အပှၤလၢဘၣ်တၢ်တီခိၣ်မဲလီၤလၢပိာ်တ့ၤဝ့ တီခိၣ်ရိၣ်မဲအသုးဒ့လၢအိၣ်တပူၤဃီဒီးမီၤစိရိၤဖဲန့ၣ်စ့ၢ်ကီး BGF သုးခိၣ်လၢမီၣ်တ့ၤဝ့ အဝဲဟ့ၣ်လီၤတၢ်ကလုၢ်လၢ မၢအပှၤသ့ၣ်တဖၣ်ထုးက့ၤအသးခဲလၢာ်ခဲဆ့ဒီး က့ၤအိၣ်က့ၤလၢချၢၣ်ဃဲၤ က့ၤအိၣ်က့ၤဒၣ်လၢအဝဲဒၣ်ခီတီၢ်ပူၤန့ၣ် အဝဲဟ့ၣ်လီၤဝဲတၢ်ကလုၢ်ဒ်န့ၣ်လံစ့ၢ်ကီးန့ၣ်လီၤ. ဒီးခံသီတီၢ်ပူၤကဘၣ်ဟးထီၣ်က့ၤလၢအစိၤလၢအချ့န့ၣ်လီၤ. အဝဲကဘၣ်တဘၣ်အိၣ်လၢၤဘၣ်. အဃိန့ၣ် BGF လၢအိၣ်တီၢ်တဖၣ်နာ်က့ တယာ်ဝဲဒၣ်လံယံၤမ့ၢ်နီၤ. တၢ်နၢ်တီၢ်ကတၢၢ်န့ၣ် မီၣ်တ့ၤဝ့နီၤ အဝဲန့ၣ် မီၣ်တ့ၤဝ့ဒ်ပှၤကသ့ၣ်ညါလီၤဝဲန့ၣ် မ့ၢ်ဝဲဒၣ်ယ brother သကိးဖးသီခါဖးတံၢ်နီၤ ဒီပုၢ်ဒိၣ်ဖးတံၢ်နၢ်ဒ့သိးနၢ်တီၢ်မး တၢ်ဒိၣ်အံၤ နၢ်တီၢ်တီၢ်လီၤ. အဝဲန့ၣ်စ့ၢ်ကီးဂုၤက့ၤအခံလံစ့ၢ်ကီးန့ၣ်လီၤ. ထုးက့ၤအသုးလံ လၢန့ၣ်အမဲာ်ညါစ့ၢ်ကီးန့ၣ် ပသ့ၣ်ညါဝဲဒၣ်လၢ အဝဲဆၢကတီၢ်ခဲအံၤမ့ၢ်နီၤ BGF တဖၣ်အါတက့ၢ် ဟဲက့ၤအိၣ်ဆီလီၤက့ၤအသးလၢတၢ်လီၢ်ဒ်အမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ်ဒီး KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲ KNLA သုးက့နွံဒီးသုးက့ဃုဟီၣ်ကဝီၤပူၤ, လၢ KNLA သုးက့နွံ ဖးအၣ်ကီၢ်ရ့ၣ်တကပၤန့ၣ် အါတက့ၢ်ဟဲက့ၤဆီလီၤအသးလၢ အဝဲဒၣ် ရှမ်းရွာသစ် မ့ၢ်နီၤ, ကိးလၢအဝဲခီပညီမ့ၢ်လၢယိၤဒိၣ်သဝီသီမ့ၢ်နီၤ, ဖဲန့ၣ်ဒီး အဝဲဒၣ်ခီတီၢ်ပူၤဟီၣ်ကဝီၤသ့ၣ်တဖၣ် မ့မ့ၢ်လၢအသုးက့ဃုဒူပျၢ်ယၤကီၢ်ရ့ၣ်ဒီး က့ၤအိၣ်ဖှိၣ်အံၤဝဲဒၣ်ဖဲ ရွှေကုက္ကို အတၢ်လီၢ်တၢ်ကျဲန့ၣ်လီၤ. အါတက့ၢ်န့ၣ်မ့ၢ်ဒၣ်ဖဲလီၤ. အဝဲန့ၣ်မ့ၢ်ဝဲဒၣ် အဝဲတၢ်ကစီၣ်လၢတၢ်ပာ်ဖျါက့ၤဝဲဒၣ်လၢဘၣ်ဃး BGF န့ၣ်လီၤ. ဒီးပကလဲၤကဒီးတၢ်ကစီၣ်လၢအလီၢ်ခံကတၢၢ်တခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢအလီၢ်ခံကတၢၢ်တခါန့ၣ် ကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ်စုပနီၣ် NCA အသီတဖုလၢအမ့ၢ်ဝဲဒၣ် PNLO လၢကိးလီၤသးလၢပအိၣ် အဝဲတၢ်ထူၣ်ဖျဲးကရၢ Pa'o National Liberation Organization နီၤ, အပှၤသ့ၣ်တဖၣ်ဘိးဘၣ်ရၤလီၤဝဲလၢကဒုးကဒါက့ၤသုးမီၤစိရိၤန့ၣ်လီၤ. တဲဝဲဒၣ်မ့ၢ်နီၤ, ကလုာ်ဒူၣ်ဖီၣ်စုကဝဲၤလၢအမ့ၢ်ဝဲဒၣ်ပအိၣ်နီၤ, တီသူနီၤ, ပသ့ၣ်ညါလီၤ ပအိၣ်တီသူတဖၣ်မ့ၢ်နီၤ, တီသူ တၢ်ထူၣ်ဖျဲးအသုး အဝဲတၢ်ထူၣ်ဖျဲးကရၢ တၢ်ထူၣ်ဖျဲးသုးမုၢ်ဒိၣ် PNLO လၢအမ့ၢ်ဝဲ PNLA လၢအဆဲးလီၤဃာ်စုပနီၣ်ဒီး အဝဲဒၣ် သုးမီၤစိရိၤ ခီဖျိထံဖိကီၢ်ဖိဃ့ထီၣ်ဝဲဒၣ်လၢ တၢ်ကထီဒါ ထံဖိကီၢ်ဖိဃ့ထီၣ်ဝဲဒၣ်လၢ တၢ်ကဒိးန့ၢ်ဘၣ်က့ၤ တၢ်ကီၢ်စၢဖှိၣ် ကမျၢၢ်တၢ်ဘၣ်သးတၢ်ထဲသိးတုၤသိး ကလုာ်ဒူၣ်ခဲလၢာ်အဂီၢ် တၢ်ကဘၣ်ဒုးလီၤပှီၢ်ကွံာ်သုးမီၤစိရိၤအဃိ ဖဲလါ January 26 သီ 2024 အနံၣ် PNLO ထုးဖျါထီၣ်ဝဲဒၣ်လၢ ကစးထီၣ်ထီဒါဒုးကဒါက့ၤသုးမီၤစိရိၤန့ၣ်လီၤ. ဒီးကမၤဟးဂီၤက့ၤဝဲ NCA အလံာ်ဟံးဃာ်စ့ၢ်ကီးန့ၣ်လီၤ. တၢ်ဂ့ၢ်ကဲထီၣ်သးဖဲလါ January 22 သီ 2024 အနံၣ် PNLO PNLA တၢ်ပၢတၢ်ဆှၢဟီၣ်ကဝီၤပူၤန့ၣ် ယိၤဒိၣ်ကီၢ်စဲၣ်ကလံၤထံးတကပၤ Science ကိးဒၣ်လၢ ဆံဆဲၣ်ကီၢ်ဆၣ်အပူၤ သုးမီၤစိရိၤကဘီယူၤတၢ်ဟဲခးလီၤတၢ်အဃိ ကမျၢၢ်လၢ အဝဲတၢ်ကမၣ်တအိၣ်ဒီး အိၣ်ဒၣ်တၢ်ဖံးအီၣ်မၤအီၣ်ကစုဒုတဖၣ်ဘၣ်သံဘၣ်ဂီၢ်ဝဲအဃိ တကးဒံးဘၣ်တၢ်ဘူၣ်တၢ်ဘါ အတၢ်သူၣ်ထီၣ်ကမျၢၢ်ဟံၣ်ဃီတဖၣ်ဘၣ်ဟးဂီၤဝဲအဃိ ဘၣ်ဃးတၢ်ဂ့ၢ်အံၤ အဝဲ PNLO တဲပထုးထီၣ်ပာ်ဖျါဒီး လၢပကဒုးကဒါက့ၤသုးမီၤစိရိၤလီၤတံၢ်န့ၣ်လီၤ. ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤ ဖဲ အဝဲဒၣ် လါ February 1 သီ 2021 ဖဲစးထီၣ်ဖဲန့ၣ်အခါ ထံကီၢ်ဒီတဘ့ၣ်ကမျၢၢ်တၢ်ဃ့ထီၣ် ဒုးထံၣ်ဒုးပာ်ဖျါထီၣ်တၢ်ဘၣ်သးလၢကျဲမုၢ်အဖီခိၣ် ကမျၢၢ်သ့ၣ်တဖၣ်ဟးထီၣ် ထုးဖျါထီၣ်လံာ်တၢ်ပာ်ဖျါဘှ့ၣ်ဘှ့ၣ်ဘှီၣ်ဘှီၣ်ဒီး လဲၤဝဲဆူကျဲမုၢ်ဖီခိၣ်ဃ့ထီၣ်တၢ်ပာ်ဖျါဘၣ်ဆၣ်သနာ်က့ သုးမီၤစိရိၤတကပၤ သူဝဲတၢ်စုဆူၣ်ခီၣ်တကးတၢ်စုကဝဲၤဒီးလူၤခးသံဝဲကမျၢၢ်သ့ၣ်တဖၣ်ဆံၣ်မဲာ်ကဲၤမဲာ်ဒ်ဆၣ်ဖိကီၢ်ဖိအဃိ လၢတၢ်သးဆါဝဲအဖီခိၣ်နီၤ သးစၢ်လၢ သးဘၣ်ဒိသ့ၣ်တဖၣ်သူၣ်ဆါသးဆါက့ၤမီၤစိရိၤသ့ၣ်တဖၣ်အံၤန့ၣ် ဘၣ်ဃ့ၢ်ပူၤဖျဲးထီၣ်က့ၤအသးဒီးဘၣ် တနီၤဘၣ်ဒိးဖီၣ်အသးဘၣ်လဲၤအိၣ်လၢဃိာ်ပူၤ တနီၤဃ့ၢ်ပူၤဖျဲးထီၣ်အသးဖီၣ်ထီၣ်က့ၤစုကဝဲၤ ဂဲၤဆၢထၢၣ်ပၢၢ်ဆၢက့ၤသုးမီၤစိရိၤအဆၢကတီၢ်အခါ ပဝဲဒၣ် PNLO တဖုအံၤန့ၣ် ဖဲန့ၣ်အဆၢကတီၢ်အခါန့ၣ် ပလဲၤသဃဲးဒံးတၢ် NCA တၢ်ဘၣ်သးဒီးသုးမီၤစိရိၤန့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤတကပၤဒီးပအိၣ်တၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤဒီးပအိၣ်ကလုာ်ဒူၣ်ကဒဲကဒဲအဘၢၣ်စၢၤ တၢ်သဘံၣ်သဘုၣ်တအိၣ်နီတမံၤဘၣ်. တမံၤဘၣ်. ဘၣ်ဆၣ်သနာ်က့ မီၤစိရိၤသ့ၣ်တဖၣ်တရဲၣ်တကျဲၤစ့ၢ်ကီးတၢ်သဘံၣ်သဘုၣ်နီတမံၤဘၣ် လၢပဝဲပအိၣ် တီသူကဒဲကဒဲပဘၣ်ခးလီၤပသးန့ၣ် တအိၣ်စ့ၢ်ကီးဘၣ်. လီၤဆီဒၣ်တၢ်ပအိၣ်လၢအဖီၣ်စုကဝဲၤ အိၣ်လၢသုးမီၤစိရိၤစုဒုၣ်စုတီၤအဖီလာ် တၢ်ကရၢကရိသ့ၣ်တဖၣ်န့ၣ် မ်နသုကဟဲက့ၤ ပာ်ဖှိၣ်မၤသကိးက့ၤတၢ်ဒီး ပဝဲဒၣ် PNLO လၢအမ့ၢ်ဝဲဒၣ်ပအိၣ် အဝဲ တၢ်ထူၣ်ဖျဲးကရၢ တၢ်ဟ့ၣ်စုနဲၣ်ကျဲအဖီလာ်တပူၤဃီတက့ၢ်. PNLO မၤဝဲတၢ်မုာ်တၢ်ခုၣ်ဒီးသုးမီၤစိရိၤ 8 နံၣ်ပှဲၤပှဲၤ တၢၣ်ပီသကိးတၢ်မုာ်တၢ်ခုၣ် တၢ်တိာ်ပာ်ဒိၣ်ဒိၣ်လဲၢ်လဲၢ်လၢတၢ်မုာ်တၢ်ခုၣ်အဂီၢ်ဘၣ်ဆၣ်သနာ်က့ နုာ်လီၤမၤသကိးဘၣ်တၢ်ဒီးသုးမီၤစိရိၤဘၣ်ဆၣ်သနာ်က့ တၢ်အုၣ်ကီၤသးဒီးထံရူၢ်ကီၢ်သဲးတၢ်ဘၣ်ဘျုး တန့ၢ်တၢ်နီတမံၤဘၣ်. ဆၢကတီၢ်ခဲအံၤ တၢ်ကဲထီၣ်သးဘၣ်ဃး တၢ်ဒုးတၢ်ယၤ တၢ်ဘံဘူစးဃးလၢကီၢ်ဒီတဘ့ၣ်အံၤန့ၣ် တဲဝဲဒၣ်မ့ၢ်နီၤ ကီၢ်နီတဘ့ၣ်န့ၣ် တမ့ၢ်ဝဲဒၣ်ကလုာ်ဒူၣ်တဖုဒီးတဖုတၢ်သဘံၣ်သဘုၣ် တၢ်ဂ့ၢ်တမ့ၢ်ဘၣ်. ခီဖျိသုးမီၤစိရိၤလၢအရၢၢ်အစၢၣ်တဖု ဆီၣ်တံၢ်ယီၢ်တံၢ်ထံဖိကီၢ်ဖိအဃိ ဒ်တၢ်ပာ်ပနီၣ်အီၤလၢ ပှၤပၢဆူၣ်ပၢစိးတၢ်လၢ အရၢၢ်အစၢၣ်သုးတဖုအသိး မၤဝဲတၢ်သဘံၣ်သဘုၣ်ဒီးထံဖိကီၢ်ဖိကမျၢၢ်အဘၢၣ်စၢၤအဃိန့ၣ်လီၤ. ပအိၣ်တၢ်ထူၣ်ဖျဲးကရၢအံၤ လၢအမ့ၢ်ဝဲ ပအိၣ် National Liberation Organization အံၤ ဒီးယိၤဒိၣ်ကီၢ်စဲၣ်ကလုာ်ဒူၣ်ပာ်ဖှိၣ်တၢ်ထူၣ်ဖျဲးကရၢ SNPLO ပအိၣ်ယိၤဒိၣ်ခိၣ်နၢ်သ့ၣ်တဖၣ်ဒီး ကလုာ်ဒူၣ်အဂၤတဖၣ်ဖဲ 1949 ဘၣ်တၢ်ဒုးအိၣ်ထီၣ်ဝဲဒၣ်တၢ်ကရၢကရိအဆိကတၢၢ်တဘျီဒီး 2009 အခါ ဘၣ်တၢ်ပာ်ဂၢၢ်ပာ်ကျၢၤက့ၤ ဒီးဒုးအိၣ်ထီၣ်က့ၤတၢ်ကရၢကရိအံၤလၢအဂၢၢ်အကျၢၤခံဘျီတဘျီန့ၣ်လီၤ. PNLO အံၤ ဒီးသုးမီၤစိရိၤပဒိၣ် ဖဲ လါအီကူး 25 သီ 2012 ဖဲန့ၣ်အခါန့ၣ် မၤဝဲဒၣ်ကီၢ်စဲၣ်ပတီၢ် မၤဝဲတၢ်မုာ်တၢ်ခုၣ်ဒီး ဖဲလါမး 23 သီ 2013 အနံၤန့ၣ် မၤဝဲကဒီးကီၢ်စၢဖှိၣ်အဝဲအပတီၢ် တၢ်မၤဝဲတၢ်မုာ်တၢ်ခုၣ်ဒီး ဖဲလါ November 15 သီ 2015 န့ၣ် မၤဝဲဒၣ်ကီၢ်ဒီတဘ့ၣ်တၢ်မုာ်တၢ်ခုၣ် တၢ်ဆဲးလီၤစုပနီၣ် NCA ဒီးမီၤစိရိၤဒီးမီၤစိရိၤပဒိၣ်ပပှၢ်န့ၣ်လီၤ. ဒီးဖဲလါ January 21 သီ 2024 ဟိၣ်ပၢ်ကီၢ်ဆၣ် ကိးဒၣ်စံၣ်ဖူသဝီ သုးမီၤစိရိၤသုးသ့ၣ်တဖၣ် ကိးပတုာ်ဝဲဒၣ် ကိးပတုာ်ဒီးတြီဃာ်ဝဲဒၣ် PNLA အသိလ့ၣ်လၢလ့ၣ်လိၤတၢ်သ့ၣ်တဖၣ်ဒီးခးဝဲ အဃိတၢ်ဒုးတၢ်ယၤစးထီၣ်ကဲထီၣ်ဖဲန့ၣ်ဝံၤအလီၢ်ခံ ဖဲလါ January 22 သီ 2024 ဆံဆၣ်ဝ့ၢ်ကလံၤထံးတကပၤ PNLO အရူ အတၢ်သူၣ်ထီၣ် ဒီးအိၣ်ဆီလီၤအသးဒီးကမျၢၢ်ဟံၣ်ဃီတၢ်လီၢ်သ့ၣ်တဖၣ်န့ၣ် ဖဲကိးဝဲဒၣ်နီၣ်ထီၣ်သဝီတၢ်လီၢ်တဖၣ်န့ၣ် လါ January 26 သီတုၤ လါ January 22 သီတုၤ 26 သီ 2024 န့ၣ် မီၤစိရိၤသုးသ့ၣ်တဖၣ်ဟဲတအၢၣ်လီၤခးလီၤတၢ်လၢကဘီယူၤအဃိ တၢ်ဘါယွၤသရိာ်မ့ၢ်ဂ့ၤ ကမျၢၢ်ဟံၣ်ဃီသ့ၣ်တဖၣ်မ့ၢ်ဂ့ၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထီၣ်ဒီးကမျၢၢ် ကမျၢၢ်အဂၤလၢကထိဘၣ်ဃ့ၢ်ထီၣ်ကွံာ်အဃိ PNLO ထုးထီၣ်ဘိးဘၣ်ရၤလီၤဝဲဒၣ်ဖဲလါ January 24 သီအနံၤလၢ sorry လါ January 27 သီ ဘၣ်ယမုၢ်ကီး 26 သီအနံၤလၢ ပကစးထီၣ်ဒုးက့ၤသုးမီၤစိရိၤအံၤန့ၣ် မ် PNLO လၢအမၤသကိးတၢ်ဒီးသုးမီၤစိရိၤ ခီပညီန့ၣ် ဖဲန့ၣ်ပှၤဒူၣ်န့ၣ် ကဲဝဲတီသူန့ၣ် ကဲဝဲ BGF အိၣ်ယံၤမ့ၢ်နီၤ မ်သုကက့ၤပာ်ဖှိၣ်မၤသကိးက့ၤတၢ်တပူၤဃီဒီးပှၤဒီး ပကစးဒုးလီၤပှီၢ်က့ၤသုးမီၤစိရိၤန့ၣ်လီၤ. သနာ်က့န့ၣ် အဝဲသ့ၣ်န့ၣ် တၢ်ဘၣ်ဂ့ၤဂူာ်ဒီး အဝဲသ့ၣ်ကဒဲဒဲန့ၣ် တၢ်ဘၣ်ဂ့ၤဂူာ်လိာ်သးတအိၣ်ဘၣ်. ခီပညီန့ၣ် အိၣ်ဒၣ်အံၤစ့စ့လီၤ ပယီၤန့ၣ်တမၤစံၣ်စိၤဝဲသ့ၣ်ဘၣ်ဒ်န့ၣ် ဒီးအိၣ်ဒၣ်စ့စ့လဲၤဒၣ်မုာ်မုာ်ခုၣ်ခုၣ်ဒ်န့ၣ်ဖးယံာ်လံ. ဘၣ်ဆၣ်သနာ်က့ဒီးကွၢ်ဝဲဒၣ်လၢကမျၢၢ်တၢ်ဃ့ထီၣ်ဒီး ဖဲတၢ်ကဲထီၣ်သးဒီးအဝဲသ့ၣ်တနံၤဖဲလါ January 22 သီတုၤ 26 သီန့ၣ် အဝဲသ့ၣ်ကစးထီၣ်ဒုးက့ၤသုးမီၤစိရိၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတနံၤညါအတီၢ်ပူၤန့ၣ်လီၤ. ဘၣ်ဆၣ်သနာ်က့ တၢ်ကစီၣ်ဒုးအိၣ်ဒံးဒီဒူၣ်ဒံးမ့ၢ်နီၤ လၢကီၢ်ဒီတဘ့ၣ်န့ၣ်တဲတလၢာ်လၢၤဘၣ် တၢ်ကဲထီၣ်သးလၢ ကဲပြဲကဲပြဲဒုးတဲတလၢာ်ဘၣ်အဃိသတးဒီး တဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤန့ၣ်လီၤ. ထဲအံၤလီၤ ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်လီၤဆီမ့ၢ်အိၣ်ဒံးတမံၤမံၤအီၤန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတပတီၢ်န့ၣ်လီၤ. ဂီၤနံၤဟါလၢအဂ့ၤကိးဒံကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုမ့ၢ်ဂ့ၤ ထီဘိတဘိယူၢ်ဃီ တၢ်လၢဃ့ထီၣ်သုဃ့ထီၣ်ကွံကညးလၢသုတၢ်စူၢ်တၢ်နာ် အကစၢ်အဖီခိၣ်သ့ၣ်တဖၣ်ကမၤလၢမၤပှဲၤန့ၢ်က့ၤသုတၢ်လိၣ်ဘၣ်ခဲလၢာ်န့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.